အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်ကဒီးသးအသီတဘျီလၢ Karen Knowledge Talk ဒီးယၤ, တနံၤညါအံၤလၢမ့ၢ်ဝဲဒၣ်လါမ့ၤ 21 သီ 2024 နီၤ, ပကတဲန့ၢ်လိာ်သးထံဖိအတၢ်ကစီၣ်တၢ်ပိာ်ထွဲ, ယကတဲဝဲဒၣ်တၢ်ဂ့ၢ်ခိၣ်တီတထံၣ်အိၣ်လၢ အကဘၣ်ဃးဝဲဒၣ်ဒီး ICC နီၤ, လၢအကထုးထီၣ်ဝဲဒၣ်လံာ်ဖီၣ်ဝဲဒၣ်ပှၤယဲၢ်ဂၤဖဲမဟါတၢ်ဂ့ၢ်ပိာ်ထွဲန့ၣ်လီၤ. ဒီး Joe Biden ဟဲတဲတၢ်မနုၤလဲၣ်, ယမၤန့ၢ်ဝဲဒၣ်တၢ်ကစီၣ် original လၢယပာ်ထီၣ် YouTube တၢ်ဂီၤမူတဘိအံၤ description box န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ပဒုးနဲၣ်လိာ်သးတၢ်ဂီၤမူဒ်ညါန့ၣ်အသိးနီၤ, ကဘၣ်ထွဲဘၣ်ဃးဒီးတၢ်ကစီၣ်တဘိန့ၣ်လီၤ. မိၢ်သကိးသ့ၣ် ပကတဲန့ၢ်လိာ်သးတနံၤညါအံၤ တၢ်ပိာ်ထွဲဘၣ်ဃးလၢမဟါကအု, ပတဲဝဲဒၣ်နီၤ Chief Prosecutor လၢ ICC နီၤ, အဝဲတဲဝဲဒၣ်လၢ Karim Khan မ့ၢ်နီၤ, တၢ်တဂၤအံၤမ့ၢ်နီၤ မံၤဝဲဒၣ်လၢ Karim Khan လၢအခိၣ်လံၤလံၤဂၤန့ၣ် မၤတၢ်လၢ ICC ကဲစ့ၢ်ကီးဝဲဒၣ် chief မ့ၢ်နီၤ, အခိၣ်မ့ၢ်နီၤ, ဒီးတဲဝဲဒၣ်လၢ တၢ်အိၣ်ဝဲဒၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလၢ သးတီၣ်ထီၣ်ဝဲဒၣ်ဒ်သိးလၢတၢ်ကထုးထီၣ်ဖီၣ်န့ၢ်ဝဲဒၣ် ပှၤယဲၢ်ဂၤအံၤ ပှၤကဖီၣ်ဝဲဒၣ်ပှၤယဲၢ်ဂၤအံၤပၢန့ၣ်လီၤ. တၢ်အုၣ်ကီၤသးလၢ Hamas တအိၣ်ပာ်ဒီးအိၣ်, လၢအဝဲဒၣ်အံၣ်စရ့လးအကီၢ်ခိၣ်ဒီးအိၣ်, လၢအံၣ်စရ့လးအ defense minister ဒီးအိၣ်နီၤ, Yoav Gallant ပှၤယဲၢ်ဂၤလၢာ်န့ၣ်နီၤ, တမ့ၢ်လၢ အဝဲဒၣ် prosecutor နီၤ ICC န့ၣ် အိၣ်အိၣ်ဒီးအဲၣ်ဒိးလဲၤဖီၣ်ပှၤညီဒီးလဲၤဖီၣ်ပၢတမ့ၢ်ဘၣ်နီၤ, တချုးလၢအကဖီၣ်မ့ၢ်ဂ့ၤ တချုးလၢအကတီၣ်ထီၣ်ဝဲဒၣ် application လၢတၢ်ကထုးထီၣ်ဝဲဒၣ်နီၣ်ဂံၢ် လၢတၢ်ဖီၣ်ဝဲဒၣ်ပှၤယဲၢ်ဂၤပၢန့ၣ်နီၤ ကဘၣ်အိၣ်စ့ၢ်ကီးဝဲဒၣ်ဒီး တၢ်အုၣ်ကီၤသးလီၤတံၢ်လီၤဆဲးဒီး တဲဝဲဒၣ်လဲၤ investigate ဝံၤကၠီလံ လဲၤဃုသ့ၣ်ညါဝံၤကၠီလံ, အိၣ်ဒီးတၢ်အုၣ်ကီၤသးလၢပှဲၤဝဲဒၣ်လၢပှၤယဲၢ်ဂၤအံၤန့ၣ် တၢ်ဖီၣ်အီၤအလီၢ်အိၣ်အဃိန့ၣ် သးထုးထီၣ်ဝဲဒၣ်လၢ application လၢကတီၣ်ထီၣ်ဝဲဒၣ်ဆူတၢ်ဖီခိၣ် လၢပှၤကထုးထီၣ်လံာ်လၢလဲၤဖီၣ်ဝဲဒၣ်ပှၤယဲၢ်ဂၤအံၤန့ၣ်လီၤ. မ့ၢ်ဘၣ်တဲန့ၣ် တဲဝဲဒၣ်လၢတၢ်အုၣ်ကီၤသးခဲလၢာ်န့ၣ် လၢပှဲၤဝဲဒၣ်လၢဖီၣ်အီၤသ့ ခီဖျိသးလၢအတၢ်ကမၣ်န့ၣ်အိၣ်, အတၢ်ကမၣ်န့ၣ်အိၣ်ဝဲဒၣ်တၢ်အုၣ်ကီၤသးလၢတံၢ်လီၤဆဲးမ့ၢ်ဧါ, တဲလီၤဝဲဒၣ်မဟါဝံၤအလီၢ်ခံနီၤ. ဒီးပကတဲဝဲဒၣ်လၢ Karim Khan နီၤ, လၢပကိးဝဲဒၣ် prosecutor နီၤ, လၢ ICC န့ၣ်, ထဲလၢ prosecutor န့ၣ် အဝဲ ပှၤကညီတဲကလဲၣ် ယတဲတဘၣ်ဘၣ်နီၤ, ယနၢ်ပၢၢ်ကစီဒီ အလီၤတဂၤလီၤအသးဒီး lawyer သ့ၣ် attorney သ့ၣ်န့ၣ်လီၤနီၤ. မ့ၢ်ပှၤကညီကျိာ်န့ၣ် မ့ၢ် ဝီၢ်သရဲကအိၣ်ဧါသ့ၣ်ညါဘၣ်နီၤ, လၢနာ်က့ကဲပှၤကညီနာ်က့တဲပှၤကညီကျိာ်တဘၣ်ခဲလၢာ်ဘၣ်နီၤ. တၢ်လၢပသ့ၣ်ညါန့ၣ်ဒီး ပီၢ်ရီတဖျၢၣ်လီၤ လၢကတိၤန့ၢ်ခဲဒၣ်လၢ ပှၤမၤကမၣ်တၢ်ဖိ sorry ပှၤလၢအတၢ်ကမၣ်တအိၣ်ဘၣ်အဂီၢ်သ့ၣ်တဖၣ်န့ၣ်နီၤ. တၢ်မၤတမံၤန့ၣ် အတမ့ၢ်ဝဲဒၣ် lawyer ဘၣ်, တၢ်ဘၣ်မနုၤလဲၣ် တၢ်ပှၤကျိာ်န့ၣ် ပှၤဝဲပှၤကလုာ်ဂၤအကျိာ်န့ၣ် အဝဲ vocab အိၣ်ရးမးနီၤ. နကွၢ်ဒ်သိး lawyer ဒီး lawyer နီၤ, အဝဲဒၣ် attorney နကွၢ်အမၤမူဒါန့ၣ်ဒ်သိးသိးလီၤ. တၢ်မ့ၢ်သးလၢအလီၤဆီန့ၣ် လၢအတၢ်ဖံးတၢ်မၤအတကွီၢ်န့ၣ်န့ၣ် တဒ်သိးဘၣ်. အတကွီၢ်အံၣ် အတကွီၢ်လဲၢ်နီၤ တကွီၢ်ထီနီၤ, မၤတၢ်ဝဲဒၣ်ဒ်သိးလၢအိၣ်ဝဲဒၣ်လၢလံာ်မံၤဖီခိၣ်, ပဟ့ၣ်ဒၣ်အဒိနီၤ, ပမ့ၢ်တဲပှၤကညီကျိာ် ပနၢ်ပၢၢ်လၢ lawyer တဖျၢၣ်လီၤ, ပီၢ်ရီတဖျၢၣ်လီၤ, နီၢ်ကီၢ်ဒီး prosecutor န့ၣ် prosecutor လီၤ. နာ်က့အတၢ်ဖံးတၢ်မၤန့ၣ် ကဲဝဲဒၣ်ခၢၣ်စးတဂၤလၢ ကဘၣ်ဆၢထၢၣ်ဝဲဒၣ်ဃုဝဲဒၣ်တၢ်အုၣ်ကီၤသး, ပှၤလၢအဝဲဒၣ်တူၢ်ဘၣ်ခီၣ်ဒၣ် အဝဲဟူးထီၣ်ဝဲ မၤမူဒါဘၣ်ဃးလၢ crime မ့ၢ်နီၤ, ICC န့ၣ်, ICC န့ၣ်နီၤ, အဝဲမၤမူဒါဘၣ်ဃးဝဲဒၣ်လၢ အဝဲ between state and country မ့ၢ်နီၤ, အဝဲတမၤဝဲဒၣ် အဝဲ ဒ်သိးလၢမၤမူဒါလၢဆၢထၢၣ်ဝဲဒၣ်လၢပှၤ အဲၣ်ဒိးတဲဝဲဒၣ်ခဲကဲ အဝဲဟူးထီၣ်န့ၣ်လၢ ပှၤ Palestine ထံၣ်တၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, ဒီးဟံးဝဲဒၣ်တၢ်ကမၣ်န့ၣ် လိၤလိၤလၢအဝဲ ပှၤလဲၤခးတၢ်လၢ Gaza န့ၣ် ဟီဒုဒီး ပတဲဝဲဒၣ်ပှၤခံဂၤလၢအမ့ၢ်ဝဲဒၣ် ပဒိၣ်လၢအံၣ်စရ့လး, အံၣ်စရ့လးကီၢ်ခိၣ်ဒီး defense နီၤ, အဝဲသုးခိၣ်တၢ်ခံဂၤန့ၣ်ဧါ, သုးဒီသဒၢခိၣ်ခံဂၤန့ၣ်ဧါ, Yoav Gallant, ဒီးလၢ Hamas န့ၣ် ဟံးဝဲတၢ်ကမၣ်အသိး ပတဲတ့ၢ်လၢမဟါန့ၣ် ပတတဲအသီတဘျီလၢၤဘၣ်မ့ၢ်ဧါ. အဃိသတးန့ၣ် အဝဲန့ၣ်ဆၢထၢၣ်ဝဲဒၣ်လၢပှၤလၢအတူၢ်ဘၣ်ဝဲ အဘၣ်မၤဝဲဒၣ်မူဒါမ့ၢ်ဧါ, ဘၣ်မၤမူဒါတခါခါလၢ ကမၤစၢၤဝဲဒၣ်ပှၤလၢအတူၢ်ဘၣ်ခီၣ်ဝဲဒၣ်သ့အဃိန့ၣ်လီၤ. အဝဲမ့ၢ်တမၤတၢ်နီတမံၤဘၣ်န့ၣ် ICC နာ်က့န့ၣ် အိၣ်နာ်က့န့ၣ် အခီပညီတအိၣ်ဘၣ်နီၤ, ပှၤဒုးဒုးလိာ်သး ပှၤခးခးလိာ်သး ပှၤယါယါလိာ်သး မၤတၢ်တသ့နီတမံၤဘၣ်ဒီး အဝဲဒၣ်လီၤဂာ်ဒ်သိးလၢကလီကလီလီၤမ့ၢ်ဧါ. အဃိသတးန့ၣ် အဝဲဒၣ်ဘၣ်ဟူးထီၣ်ဒီးဘၣ်မၤဝဲဒၣ် အလီၢ်အိၣ်ဝဲဒၣ်လၢကတဲဝဲဒၣ် တဲဒၣ်သးမၤဝဲဒၣ်သးမူသးဒါလီၤမ့ၢ်နီၤ, လၢ Chief Prosecutor Karim Khan တဂၤန့ၣ်မ့ၢ်နီၤ. အဃိန့ၣ်ဒီး တၢ်လၢပနၢ်ပၢၢ်န့ၣ်ဒီး ပှၤကညီကျိာ်လၢအကျိာ်အိၣ်ဂၤဖျၢၣ်ဖျၢၣ်ဒီး မ့ၢ်အိၣ်ဟဲတဲဘၣ်ယဲန့ၣ်ဒီး ယတသ့ၣ်ညါဘၣ်, ယကိးဘၣ်ဝဲဒၣ်လၢ ပီၢ်ရီလီၤ. ပီၢ်ရီဟီဒုဒီး မ့ၢ်က့ၤကွၢ်ကဒါက့ၤလၢအဝဲဒၣ် လၢကလီၤဝါကျိာ်န့ၣ် အိၣ်ဒံးတဘျုးဖျၢၣ်ဒံး vocab န့ၣ်နီၤ, ဒ်သိးလၢပတဲန့ၣ် lawyer ဒီးပီၢ်ရီလီၤ, attorney ဒီးပီၢ်ရီလီၤ, ဒီးအဝဲဒၣ် prosecutor ဒီးအပိၢ်စၢ်ကကန့ၣ်လီၤနီၤ. တၢ်မ့ၢ်သးလၢအတၢ်ဖံးတၢ်မၤအတကွီၢ်တဒ်သိးဘၣ်မ့ၢ်နီၤ, ဒ်သိးပနၢ်ပၢၢ်ယိယိဒ်သိးလၢ lawyer န့ၣ် အဝဲသ့ၣ်န့ၣ်အိၣ်ဝဲဒၣ် license လၢ ပှၤကလဲၤငါအီၤ, ကဆၢ ကတိၤန့ၢ်ခဲဒၣ်လၢ ပှၤတဂၤဂၤလၢပှၤလဲၤငါအီၤတဂၤန့ၣ်မ့ၢ်နီၤ, အတၢ်ကမၣ်တအိၣ်ဘၣ်ဒီး အဝဲဒၣ်ကဲထီၣ်တၢ်ကမၣ်အိၣ်သ့ တၢ်ကမၣ်လၢအအိၣ်ဒီးတၢ်ကမၣ်ဟါမၢ်သ့နီၤ, အဝဲဒၣ်ဆၢထၢၣ်ဝဲဒၣ်လၢပှၤတဂၤခၢၣ်စး, လၢပှၤဟံၣ်ဖိဃီဖိတဂၤခၢၣ်စး ပှၤတဒူၣ်အခၢၣ်စးမ့ၢ်နီၤ, လၢ individual နီၤ, ပမ့ၢ်တဲဝဲဒၣ်ဒ်သိးလၢအဝဲ prosecutor လၢန့ၣ် အဝဲဆၢထၢၣ်ဝဲဒၣ်လၢ ပဒိၣ်ခၢၣ်စး ဆၢထၢၣ်ဝဲဒၣ်လၢတၢ်မၤဝဲဒၣ်လၢတၢ်ကရၢကရိအခၢၣ်စး မၤဝဲဒၣ်လၢပှၤတဒူၣ်ပှၤတကလုာ်အခၢၣ်စး ကီၢ်တဘ့ၣ်အခၢၣ်စး အပိၢ်စၢ်အံၤန့ၣ်မ့ၢ်နီၤ ပတဲဒ်မးလၢအတကွီၢ်ဒ်န့ၣ် လဲၤထီၣ်ဝဲဒၣ်ကဲကဲန့ၣ်နီၤ တဲလၢပှၤကညီကျိာ်အဂၤ အိၣ်ဖျဲၣ်ဖျဲၣ် ယတဲတဘၣ်ဘၣ် ယနၢ်ပၢၢ်ကဲကဲန့ၣ်လီၤမ့ၢ်နီၤ အဃိန့ၣ် အဝဲမၤမူဒါဝဲဒၣ်လၢ ဒ်သိးလၢအကဲဝဲဒၣ် အမူအဒါအိၣ်ဝဲဒၣ်လၢ ICC တၢ်ကရၢ ICC အပူၤအသိးန့ၣ် အဝဲဒၣ် ကဘၣ်မၤဝဲဒၣ်န့ၣ်လီၤ International Criminal Court မ့ၢ်နီၤ တမ့ၢ်ဝဲဒၣ်လၢ International Court of Justice ဘၣ် အဝဲလီၤဆီ ဒီးပှၤတနီၤဟဲသံကွၢ်ယၤလၢ ICC ICJ န့ၣ် ဘၣ်ယဲယတဲလၢညါတဘျီလံ မ့ၢ်ယတဲဆံးလၢယတိၢ်နီၣ်တဘၣ်လၢၤဘၣ် ဘၣ်က့ၤကွၢ်က့ၤသးအမူလၢအလီၢ်လံၤလီၤနီၤ ဖးယံာ်လံယရှဲပၠး ဘၣ်ဆၣ်နာ်က့ ယကဃုအါထီၣ်ဝဲတၢ်ဂ့ၢ်တၢ်ကျိၤဘၣ်ဃးလၢ ICC ICJ တၢ်ဖံးတၢ်မၤန့ၣ် ဘၣ်ဆၣ်နာ်က့ ပမ့ၢ်တဲလၢအဝဲပနၢ်ပၢၢ်အညီန့ၣ် ICC န့ၣ် အဝဲမၤတၢ်န့ၣ်လၢ criminal court နီၤ အဘၣ်လၢအဝဲဒၣ် criminal character နီၤ ဟူးဂဲၤဝဲဒၣ်ဒီး ဟူးဂဲၤဝဲဒၣ်လၢဘၣ်ဃးလၢ criminal character တခီပၤနီၤ တၢ်မၤသံမၤဝီ တၢ်မၤ violation လၢ အဝဲဒၣ် target ဝဲဒၣ်လၢ ပှၤတဂၤတဂၤအိၣ်ကဲန့ၣ်လီၤမ့ၢ်နီၤ individual ကဲန့ၣ်လီၤ. မ့မ့ၢ်ဒ်သိးလၢအဝဲဒၣ် ICJ အီၤန့ၣ် အဝဲသ့ၣ်ဟူးဂဲၤဝဲဒၣ်လၢ civil character နီၤ ဘၣ်ဃးဝဲဒၣ်လၢပှၤဒီဒူၣ် ဘၣ်ဃးဝဲဒၣ်လၢပှၤဒီဒူၣ်ကီၢ်ခၢၣ်စး state ခၢၣ်စးမ့ၢ်နီၤ ကီၢ်တဘ့ၣ်တဘ့ၣ်အဘၢၣ်စၢၤနီၤ ကဲန့ၣ် ပိၢ်စၢ်မ့ၢ်နီၤ အဝဲမၤဝဲဒၣ်အမူဒါတဒ်သိးဘၣ်. ဒီးအဃိသတးန့ၣ်ဒီး ပတဲဝဲလၢ prosecutor ဒီး အမ့ၢ်နီၤ ပှၤကညီနီၤတဲဝဲဒၣ်တမ့ၢ် lawyer ဘၣ်. ယသ့ၣ်ညါလၢအတမ့ၢ် lawyer ဘၣ်ဆၣ်န့ၣ် အဒိၣ်န့ၢ်ဝဲဒၣ် အတၢ်ဖံးတၢ်မၤန့ၣ် အတကွီၣ်ဒိၣ်ဝဲန့ၣ် တဲဝဲ lawyer ဒ်န့ၣ် ယကတဲလၢပှၤကညီကျိာ် ယတဲတဘၣ်ဘၣ် ယကိးဝဲဒၣ်လၢ prosecutor လီၤနီၤ. အဃိသတးန့ၣ်ဒီး အဝဲအိၣ်ဝဲဒၣ်လၢ ICC အဃိသတးန့ၣ် လၢတၢ်ဂ့ၢ်တခါအံၤအဖီခိၣ်န့ၣ်နီၤ အဝဲတဲလီၤတၢ်ဝံၤမဟါန့ၣ်နီၤ ဟီၣ်ခိၣ်ဒီတဖျၢၣ်နီၤ ဖဲဖဲန့ၣ် အဝဲ Joe Biden ဒီးပၢၢ်ထီၣ်က့ၤနီၤ အဝဲ လၢအဝဲအံၣ်စရ့လးအကီၢ်ခိၣ် Netanyahu ဒီးပၢၢ်ထီၣ်က့ၤနီၤ ဒီးလၢအဝဲ မ့မ့ၢ်လၢ Hamas တခီပၤဒီး ပနၢ်ဟူလၢတဲဆၢတၢ်နီတမံၤဒံးဘၣ်နီၤ ပကတဲဆိဒၣ်လၢ Joe Biden တဲဝဲဒၣ်ကဲလဲၣ်နီၤ အမဲရကၤကီၢ်ခိၣ်ဘၣ်ဃးလၢ ICC Caribbean prosecutor မဟါတဂၤန့ၣ် တဲဝဲဒၣ်လၢ တီၣ်ထီၣ်ဝဲဒၣ် application လၢတၢ်ကထုးထီၣ်ဝဲဒၣ်လံာ်နီၣ်ဂံၢ်လၢတၢ်ကဖီၣ်ဝဲဒၣ်ပှၤယဲၢ်ဂၤန့ၣ် အိၣ်ဒီးတၢ်အုၣ်ကီၤသးလၢတ့ၢ်လီၤဆဲးမနုၤမတၤမ့ၢ်ဧါ. အဃိန့ၣ်ဒီး အဝဲ Joe Biden ဟဲတဲဝဲဒၣ် အဝဲ chief ဟဲတဲဝဲဒၣ် prosecutor Carrie Cam တဂၤန့ၣ်မ့ၢ်နီၤ တဲဝဲဒၣ်လၢ အဝဲဒၣ် အခီပညီတအိၣ်ဘၣ်နီၤ ပှၤပျုၢ်တဲဝဲဒၣ် တၢ်ဖံးတၢ်မၤမ့ၢ်နီၤ ဝဲဒၣ် we reject မ့ၢ်နီၤ we reject the application of ICC နီၤ အမဲရကၤ reject ဝဲဒၣ်လၢအမဲရကၤန့ၣ် ဖဲးက့ၤဝဲဒၣ် ဘၣ်ဃးလၢ ICC အထုးထီၣ် ကထုးထီၣ်ဖီၣ်ဝဲဒၣ်လံာ်တၢ်ယဲၢ်ဂၤအံၤ ဒီးအဝဲတဲဝဲဒၣ်ယဲၢ်ဂၤလၢာ်တမ့ၢ်ဘၣ်နီၤ အဝဲမ့ၢ်တဲန့ၣ် အိၣ်ဃူဝဲဒၣ်အံၣ်စရ့လးလီၤ ပမ့ၢ်တဲတၢ်ကတိၤလိၤလိၤလၢပနၢ်ပၢၢ်ညီန့ၣ် အဝဲအိၣ်ဃူဝဲဒၣ်အံၣ်စရ့လးလီၤနီၤ we reject the application of the ICC န့ၣ် ဖဲဖဲန့ၣ် ပှၤတြးဒီဒိၣ်ပှၤအါပ့ၤ ပှၤဟ့ၣ်ဂံၢ်ဘါမ့ၢ်နီၤ တဲဝဲဒၣ် နလဲၤထိၣ်သတြီၤဝဲဒၣ်အံၣ်စရ့လးဒီး Hamas သ့ကဲလဲၣ်နီၤ နကထုးထီၣ်လံာ်ဖီၣ်တၢ် ဒီးနကဖီၣ်ဝဲဒၣ်ပှၤယဲၢ်ဂၤန့ၣ် တဲလၢအံၣ်စရ့လးအတၢ်ကမၣ်အိၣ်က့န့ၣ် Hamas အတၢ်ကမၣ်အိၣ်က့မ့ၢ်ဧါ ဒီးအမဲရကၤတဲဝဲဒၣ် Joe Biden တဲဝဲဒၣ် နလဲၤထိၣ်သတြီၤဝဲဒၣ် အဝဲအံၣ်စရ့လးဒီး Hamas သ့ဒ်လဲၣ် မ့ၢ်ဧါ အံၣ်စရ့လးန့ၣ် ပှၤလဲၤဒုးဆိအီၤ အဝဲဒုးတၢ်လၢနီၢ်ကစၢ်ဒၣ်ဒီသဒၢအဂီၢ် ဒီးတၢ်ဒုးလၢအမၤသးလၢ Gaza ခဲခဲအံၤန့ၣ်နီၤ တမ့ၢ်ဝဲဒၣ် genocide ဘၣ် နလဲၤထိၣ်သတြီၤတသ့ဘၣ် those people are mass murder နီၤ ပှၤလၢန့ၣ်တဒူၣ်န့ၣ်န့ၣ် မၤတၢ်အၢတၢ်သီ အလဲၤဒုးဆိတၢ် အလဲၤခးဆိဝဲဒၣ်အံၣ်စရ့လးနီၤ တၢ်လၢ democratic country န့ၣ် တလဲၤဒုးပှၤညီဘၣ် တၢ်မၤဝဲမ့ၢ်ဟဲဒုးအီၤဒီးနကဘၣ်ဒုး ဒီးဘၣ်မနုၤအဃိလဲၣ် တၢ်အဝဲအံၣ်စရ့လးဒီး Hamas ဒုးဆိအီၤမ့ၢ်ဧါ အဃိဒီး Hamas ဒုးဝဲဒၣ်ဒီး ခဲခဲန့ၣ် ကဲဝဲဒၣ်အံၣ်စရ့လးဒုၣ်ဒါဒီး အံၣ်စရ့လးန့ၣ် ဝဲနုာ်လီၤဒုး ယီသးဒီးပှၤထံဖိကီၢ်ဖိ ဒီးသံဃုာ်ဝဲဒၣ်ထံဖိကီၢ်ဖိန့ၣ်မ့ၢ်ဧါ ဒီးတၢ်လီၢ်န့ၣ် အံၣ်ပၠးအိၣ်ကၢၤဖှိၣ်သးဝဲဟးခါသးလၢတဝီဖိ ဒ်သိးလၢပတဲဂ့ၢ်ထီဘိအသိးန့ၣ် ဒီး အဝဲပကတဲကဲလဲၣ် အဃိန့ၣ် အမဲရကၤတဲဝဲဒၣ်နလဲၤထိၣ်သတြီၤတသ့ဘၣ်နီၤ အံၣ်စရ့လးဒီးအဝဲ Hamas န့ၣ် different story လီၤ. အံၣ်စရ့လးဒုးတၢ်ခဲခဲလၢအနီၢ်ကစၢ် တၢ်ဒီသဒၢထံဖိကီၢ်ဖိအဂီၢ် ဒီး Hamas န့ၣ် လဲၤဒုးဆိအီၤပှၤသီ ဒီးအံၣ်စရ့လးဒုးတၢ်လၢ Gaza ပူၤခဲအံၤန့ၣ် အတမ့ၢ်ဝဲဒၣ် genocide ဘၣ်. ဘၣ်ဆၣ်သနာ်က့န့ၣ်နီၤ အဝဲ ICC အဝဲဒၣ် Carrie Cam လၢအမ့ၢ်ဝဲဒၣ် prosecutor လၢအတီၣ်ထီၣ်ဝဲဒၣ် application လၢကထုးထီၣ်ဝဲဒၣ်လံာ်တၢ်ဖီၣ်ဝဲဒၣ် ပှၤယဲၢ်ဂၤန့ၣ်န့ၣ်နီၤ အတဲဝဲဒၣ်လၢအံၣ်စရ့လးန့ၣ် ခီဒုန့ၣ် အတၢ်ကမၣ်အိၣ်ဒ်န့ၣ် မနုၤမတၤမ့ၢ်ဧါ ဘၣ်ဃးလၢ အတတဲဝဲဒၣ်တၢ်ကတိၤတဖျၢၣ်လၢ genocide ဘၣ်. မ့မ့ၢ်တဲလၢ genocide န့ၣ် မၤသံပှၤဒီတကလုာ်တကတီၢ်ဃီ မၤအဲၣ်ဒိးလၢ ခီပညီ no လီၤ ပှၤတဒူၣ်အံၤတဘၣ်အိၣ်လၢၤဘၣ်ဟီၣ်ခိၣ်ချၢအံၤမ့ၢ်ဧါ. ပတဲတၢ်ဒိးမ့မ့ၢ် Palestine ဒီး Palestine န့ၣ် အိၣ်တသ့လၢၤဘၣ်နီၤ Gaza တမ့ၢ်ထဲ Gaza ဘၣ် လၢဟီၣ်ခိၣ်ဒီဖျၢၣ်န့ၣ် အဲၣ်ဒိးမၤလီၤမၢ်ဝဲဒီး တဘၣ်အိၣ်ဝဲဒၣ်လၢပှၤကျါလၢၤဘၣ်. ဘၣ်ဆၣ်န့ၣ် အံၣ်စရ့လးတၢ်ဒုးအတမ့ၢ်ကဲန့ၣ်ဘၣ်နီၤ ဒီးဖဲဖဲန့ၣ် အဝဲ ICC အီၤန့ၣ် တဲတၢ်ကတိၤန့ၣ်လၢအကဲဝဲဒၣ်လၢ violation နီၤ ပှၤန့ၣ်တၢ်ကမၤကမၣ်ဒၣ်ပှၤဟီၣ်ခိၣ်ဖိခွဲးယာ် တၢ်မၤတရီတပါ တၢ်စုဝဲဒၣ်တၢ်စုဆူၣ်ခီၣ်တကးလၢမၤသံဝဲဒၣ်ပှၤထံဖိကီၢ်ဖိ ဒီးဒ်သိးတဲန့ၣ်တၢ်ဒုးဒုးဒၣ်အိၣ်ကိၣ်လိာ်သးဖဲန့ၣ်ကဘၣ်မ့ၢ်ဧါ, နာ်က့န့ၣ် အဝဲတတဲဝဲတၢ်ကတိၤလၢ genocide ဘၣ် ဒ်သိးယတဲန့ၣ်လၢအဝဲဒၣ် ICC မ့ၢ်နီၤ. အဃိန့ၣ်ဒီးအဝဲန့ၣ်န့ၣ် တမ့ၢ်ဝဲဒၣ်လၢ အဲၣ်ဒိးစံးဝဲဒၣ်လၢ war crime မ့ၢ်နီၤ, တၢ်ဒုးလၢအပၣ်ဃုာ်ဝဲဒၣ်ဒီး crime, crime လၢတၢ်မၤသံဝဲဒၣ်ထံဖိကီၢ်ဖိလၢတၢ်ကမၣ်တအိၣ်ဘၣ်နီၤ, အဝဲဒၣ်ပှၤထံဖိကီၢ်ဖိလီၤဒိသံ ဘျီဒုဒီးကျီတဲာ်ဝဲဒၣ်တၢ်အီၣ်တၢ်အီတၢ်မၤစၢၤအကျဲ ထံကျဲမ့ၣ်အူကျဲအသိးန့ၣ် ဒီးမ့ၢ်သဲးသဲးလၢတမ့ၢ်သဲးသဲးမ့ၢ် ပယီၤတဲဝဲဒၣ် သဲးသဲးလီၤလၢအဲၣ်ဒိး အဝဲ မၤသံဝဲဒၣ်ထံဖိကီၢ်ဖိလီၤမ့ၢ်နီၤ, တၢ်ကျီတဲာ်တၢ်မၤစၢၤအကျဲမနုၤဝဲတၢ်ခဲလၢာ်ခဲဆ့ ဒီးမုၢ်မဆါတနံၤညါတၢ်မၤ Gaza ပူၤန့ၣ် အဲၣ်ဒိးတဲဝဲဒၣ်ကဲန့ၣ် အဃိန့ၣ် အဝဲဒၣ် Joe Biden ဒၣ်န့ၣ် လဲၤထိၣ်သတြီၤအံၣ်စရ့လးဒီး Hamas သ့ဒ်လဲၣ်နီၤ, နတဲလၢအံၣ်စရ့လးန့ၣ် မၤတၢ်မၤမနုၤမတၤမ့ၢ်ဧါ, အဃိန့ၣ် ထိၣ်သတြီၤတသ့ဘၣ်နီၤ, that's different story. အဃိန့ၣ် ပ reject ဝဲဒၣ် အဝဲ ပ reject ဝဲဒၣ် ICC အတၢ် application သ့ၣ်တဖၣ်လၢကဖီၣ်ဝဲဒၣ်ပှၤ ကဖီၣ်ဝဲဒၣ် Netanyahu မ့ၢ်မ့ၢ်လၢအဂၤတတဲဘၣ်နီၤ, အိၣ်ဃူဝဲဒၣ်လၢအံၣ်စရ့လးန့ၣ်ဧါ. အဃိဒီးပတူၢ်လိာ်သးဒီးအဂၤတမံၤအီၤဒီး အဝဲအမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ အတကဲ ICC ထံဖိကီၢ်ဖိ member နီတဂၤဘၣ်ဒီး ICC အီၤဒီးအ member က့ၤအိၣ်ဝဲဒၣ်ကီၢ် 24 ဘ့ၣ်မ့ၢ်နာ်က့ အတပာ်ဝဲဒၣ်ဒီးအံၣ်စရ့လးဘၣ် အတပာ်ဝဲဒၣ်ဒီးအမဲရကၤဘၣ်မ့ၢ်နီၤ. အဃိသတးန့ၣ်ဒီး ပကတဲလဲၣ် အဝဲ မ့ၢ်တုၤလၢတၢ်ထုးထီၣ်လံာ်ယဲန့ၣ်လံဘျီန့ၣ် ပကတဲလဲၣ် တၢ်မ့ၢ်ထုးထီၣ်ဝံၤလံဘျီနီၤ အဝဲဒၣ်န့ၣ် တလိၣ်လၢနဘၣ်လဲၤဒိးဖီၣ်နသးစ့ၢ်ကီးဘၣ်. ဒီးတၢ်မၤနမ့ၢ်လဲၤဘၣ်ဝဲဒၣ်ထံကီၢ်လၢအအိၣ်ဝဲဒၣ်လၢ 124 လၢအဆဲးလီၤမံၤဆဲးလီၤသၣ်လၢ မ့ၢ်လဲၤလၢကီၢ်ဘၣ်ဖီၣ်ဒုး အဝဲပှၤကဖီၣ်နၤသ့သ့ ဒီးပှၤမ့ၢ်တဖီၣ်နၤဘၣ်နာ်က့န့ၣ် ပှၤမၤတသ့စ့ၢ်ကီးဘၣ် အဲၣ်ဒိးတဲဝဲဒၣ်က့န့ၣ်မ့ၢ်နီၤ. အမၤသးကဲန့ၣ်ကဒီး တဲဝဲဒၣ်နလဲၤနာ်က့ကီၢ်တရၢန့ၣ် အကီၢ်နာ်က့န့ၣ် အမ့ၢ်အဲၣ်ဒိးဖီၣ်နၤဖီၣ်နၤသ့ အမ့ၢ်တဖီၣ်နၤဘၣ်နာ်က့န့ၣ် တမ့ၢ်လၢ ICC မၤတၢ်သ့နီတမံၤဘၣ် တဲဝဲဒၣ်ကဲန့ၣ်ကဒီး အဝဲမၤဝဲတမျိုးတပါအံၤနီၤ မၤကဒီးဝဲကဲန့ၣ်ကထံၣ်ဒီး အဃိဒီး မ့မ့ၢ်လၢ Hamas တခီပၤဒီး ပတနၢ်ဟူဘၣ်ဒီး Hamas ဟဲက့ၤတဲတၢ်နီတမံၤဘၣ်နီၤ ဘှ့ၣ်ဝဲဒၣ်န့ၣ်လီၤ. ဘၣ်မနုၤလဲၣ် Hamas တခီပၤပာ်ဝဲဒၣ်သၢဂၤမ့ၢ်ဧါ Yahya Sinwar, Mohammed ဘျီဒုဒီးအဝဲ ဒ်လဲၣ် Haniyeh တၢ်သၢဂၤန့ၣ် ဒီးမ့မ့ၢ်လၢ အဝဲပကတဲလဲၣ် မ့မ့ၢ်လၢအံၣ်စရ့လးအကီၢ်ခိၣ် Netanyahu တဲဝဲဒၣ်ကလဲၣ်နီၤ တဲဝဲဒ်သိးတၢ်ကတိၤတထံၣ်ဃီဒ်သိးလၢအမဲရကၤတဲဝဲဒၣ်လီၤနီၤ. တဲဝဲဒၣ် I am democratic နီၤ ယကဲဝဲဒၣ်ထံကီၢ်လၢ အဝဲဒၣ် democratic country မ့ၢ်နီၤ. ထံကီၢ်အဃိသတးန့ၣ်ဒီး နလဲၤ ICC အတၢ်ဟူးတၢ်ဂဲၤ တၢ်ဖံးတၢ်မၤခဲခဲလၢ ကတိၤလီၤဝဲကဖီၣ်ယၤ ကဖီၣ်ဝဲဒၣ်ပှၤအံၣ်စရ့လးကီၢ်ခိၣ် ပှၤဒ်သိးယၤအံၤလၢယမၤတၢ်တၢ်လၢယထံကီၢ်အံၤပှၤကလုာ်အဂီၢ် ယလဲၤဒုးဝဲဒၣ်ဒုၣ်ဒါသ့ၣ်တဖၣ်အံၤန့ၣ် ဒ်သိးလၢ နထုးထီၣ်လံာ်လၢနကဟဲဖီၣ်ယၤ ဒ်သိးလၢယၤယမၤကမၣ်တၢ်ဟီ အပိၢ်စၢ်အံၤန့ၣ်မ့ၢ်နီၤ. ဒ်သိးလၢယမၤကမၣ်တၢ်အဃိန့ၣ် အကဲဘၣ်ဒိဝဲဒၣ်အံၣ်စရ့လးအသုးသ့ၣ်လၤကပီၤ ဘၣ်ဒိစ့ၢ်ကီးဝဲဒၣ်သးလၤကပီၤနီၤနီၤ. နတၢ်ဖံးတၢ်မၤန့ၣ်တဘၣ်ဘၣ်နီၤ. ဆၢထၢၣ်တဲဝဲဒူဒူလီၤမ့ၢ်နီၤ. ဆၢထၢၣ်ဒူလီၤနီၤ. နလဲၤထိၣ်သတြီၤ အဝဲန့ၣ်တဲ နလဲၤထိၣ်သတြီၤယၤဒီး Hamas တသ့ဘၣ်နီၤ. Hamas န့ၣ် mass murder နီၤ. ပှၤမၤသံတၢ်ဖိလိၤလိၤလီၤနီၤ. ပှၤမၤသံတၢ်ဖိလိၤလိၤလီၤ. အဝဲဒၣ် မတၤဒုအ party လဲၣ် မတၤဒုအကရၢလဲၣ် မ့ၢ်တသ့ၣ်ညါဘၣ် democracy တမ့ၢ်မ့ၢ် အဝဲဒၣ် democratic တမ့ၢ်မ့ၢ် အဝဲ communist တမ့ၢ်မ့ၢ် မတၤလၢသ့ၣ်ညါဘၣ် တၢ်တရၢန့ၣ် အမံၤအသၣ်အအိၣ်ဝဲဒၣ်လၢပှၤပူထီၣ်လီထီၣ်တၢ်ဖိမ့ၢ်နီၤ. Mass murder အဃိန့ၣ် တဲ ICC န့ၣ်လၢ Netanyahu တဲဝဲဒၣ်လၢ နလဲၤထိၣ်သတြီၤယၤဒီးအီၤသ့ဒ်လဲၣ်နီၤ. တဲဝဲဒၣ်တသ့ဘၣ်နီၤ ဒူဒိၣ်မး နမၤဒ်န့ၣ် ဘၣ်ဒိဝဲဒၣ်အံၣ်စရ့လးသုးသ့ၣ်လၤကပီၤ အဝဲဒၣ် ဒိၣ်မးလီၤနီၤ. နက့ၤဆိကမိၣ်က့ၤဝဲဒၣ်လၢအပူၤကွံာ်အနံၣ် လၢတၢ်ဒုးခံဘျီမ့ၢ်ဂ့ၤ လၢတၢ်လူၤမၤသံဝဲဒၣ်ပှၤကၠူဖိလၢညါလၢ Nazi အစိၤသ့ၣ်မတၤသ့ၣ် ဆိကမိၣ်က့ၤကွၢ်မ့ၢ်နီၤ. တဲဝဲဒၣ်တၢ်သ့ၣ်တဖၣ်န့ၣ်န့ၣ် ဟီဒ်န့ၣ် အတမ့ၢ် genocide ဧါ တဲဝဲဒၣ် ဖဲဖဲန့ၣ်ဒီးပှၤလူၤမၤသံပှၤကၠူဖိလၢညါထဲ Holocaust အဆၢကတီၢ်ဖဲဖဲန့ၣ်မ့ၢ်နီၤ. အဃိဒီးခဲခဲအံၤန့ၣ် သးမၤတၢ်ဒုးန့ၣ် အတမ့ၢ်ဝဲဒၣ်လၢသးမၤဝဲဒၣ် genocide ဘၣ်. သးမၤဝဲဒၣ်တၢ်ဒုးန့ၣ်လၢပှၤဒုၣ်ပှၤဒါတရၢန့ၣ် မ့ၢ်တသံမ့ၢ်တဟါမၢ်ဒၣ်ကယၢၤ မ့ၢ်တဟါမၢ်ဘၣ်န့ၣ် အဝဲဒၣ် ခီပညီသးဒုၣ်သးဒါန့ၣ် ကအိၣ်ဒံးတၢ်လီၤ တၢ်ဒုးန့ၣ် ကအိၣ်ဒံးတၢ်လီၤမ့ၢ်ဧါ. အဃိန့ၣ် တၢ်န့ၣ်ယတဲမးမးလီၤမ့ၢ်နီၤ. အဝဲန့ၣ် အံၣ်စရ့လးကီၢ်ခိၣ်န့ၣ် အဝဲကတိၤတၢ်တထံၣ်လီၢ်လီၢ် ဒီးအ target န့ၣ်တခါလီၢ်လီၢ်လီၤနီၤ. အဝဲဒၣ် ICC ထုးထီၣ်လံာ်ဂ့ၤ တထုးထီၣ်လံာ်ဂ့ၤ တဲလီၤဂ့ၤ တတဲလီၤဂ့ၤန့ၣ် Netanyahu ခးတခါလီၤနီၤ. ခးလဲၤလူလီၤလၢ Gaza ပူၤန့ၣ်နီၤ. ဃုဝဲဒၣ် Yahya Sinwar တဂၤန့ၣ် ဃုဝဲဒၣ်မူးမူးနီၢ်နီၢ်ဒီးကမၤဝဲဒၣ်တုၤလၢအမျိုးပြုတ်ယါန့ၣ်မ့ၢ်နီၤ. ဒုးကိးမုၢ်နံၤ ခးကိးမုၢ်နံၤဒီးပှၤသံဒီးအါထီၣ်ကိးမုၢ်နံၤ. ဒီးဖဲဖဲန့ၣ်နီၤ လၢအဝဲဒၣ် CARICOM prosecutor လၢ ICC တဂၤန့ၣ် တဲဝဲဒၣ်ဒ်လဲၣ်နီၤ သးမၤဝဲဒၣ်သးမူသးဒါ သးတဲဒ်အံၤန့ၣ် သးအိၣ်ဒီးတၢ်အုၣ်ကီၤသး ဒီးအဂၤတမံၤန့ၣ် တဲဝဲဒၣ် ကဲထီၣ်သးမ့ၢ်ဂ့ၤ ခီပညီန့ၣ် ထုးထီၣ်လံာ်မ့ၢ်ဂ့ၤ တထုးထီၣ်လံာ် ထုးထီၣ်လံာ်လံမ့ၢ်ဂ့ၤဒီး တၢ်ကဖီၣ်အီၤန့ၣ်မ့ၢ်ဂ့ၤ တၢ်တဖီၣ်န့ၣ်မ့ၢ်ဂ့ၤန့ၣ် at least နီၤ အစှၤကတၢၢ်န့ၣ် ICC န့ၣ် မၤတၢ်တမံၤမံၤဒံးနီၤ. အဲၣ်ဒိးစံးဝဲဒၣ်လၢမ့ၢ်ယၤ မ့ၢ်တမၤတၢ်နီတမံၤဘၣ်ဒီး ICC န့ၣ် အိၣ်မၤမနုၤလဲၣ် အခီပညီတအိၣ်ဘၣ်မ့ၢ်ယၤ မၤတၢ်တသ့နီတမံၤဘၣ်. ဘၣ်မနုၤအဃိလဲၣ် ICC တၢ်လၢ ICC ICJ တရူၢ်န့ၣ်န့ၣ် ပှၤတစဲးဘၣ်အိၣ်ဒီဒူၣ်နီၤ ဖံးတၢ်မၤတၢ်တဘျီတခီၣ်န့ၣ် အတ fair ဘၣ်မ့ၢ်နီၤ. အဃိန့ၣ်ဒီး အစှၤကတၢၢ်န့ၣ် မ်တဲဝဲဒၣ် မ့ၢ်တကဲထီၣ်ဘၣ်မ့ၢ်ဂ့ၤ ဖီၣ်မ့ၢ်တချုးမ့ၢ်ဂ့ၤ ဖီၣ်မ့ၢ်တန့ၢ်န့ၣ်ဂ့ၤန့ၣ် ကကဲထီၣ်ဝဲဒၣ်ဒ်သိးတၢ်တခါလၢဒုးပလီၢ်အ launch မ့ၢ်နီၤ launch ဝဲဒၣ် အဝဲ ဒုးပလီၢ်ဝဲဒၣ်ပှၤခံကပၤလၢ ဟါမၢ်မ့ၢ်ဂ့ၤ ဒီးအံၣ်စရ့လးကီၢ်ခိၣ်မ့ၢ်ဂ့ၤ ခံကပၤလၢအံၣ်စရ့လးမ့ၢ်ဂ့ၤန့ၣ် လၢကမၤတၢ်ဒုးန့ၣ် ကထၢၣ်သူၣ်ထၢၣ်သးကီး ကဆိကမိၣ်ထံအီၤန့ၣ်လီၤ. ဒီးတဲလဲၤတဲက့ၤဒီးဘၣ်ယၤ ICC နာ်က့ မ့ၢ်ထုးထီၣ်ဖီအီၣ်ဝဲတပှၢ်ကတၢၢ်နာ်က့လီၤဂာ် တၢ်န့ၣ် ပှၤမ့ၢ်တဖီၣ်ဘၣ်သ့ကလီၤမ့ၢ်နီၤ ကနၣ်လဲၤကနၣ်က့ၤတၢ်ကစီၣ်ပာ်ဖျါဝဲဒၣ်အပူၤန့ၣ် အပိၢ်စၢ်န့ၣ်မ့ၢ်နီၤ လၢ ICC န့ၣ် အ member သ့ၣ်တဖၣ်န့ၣ် န့ၢ်ထါယဟိမ့ၢ်လဲၤလၢအကီနာ်က့ အမ့ၢ်ဖီၣ်ဝဲသ့ အမ့ၢ်အဲၣ်ဒိးဖီၣ်ဒီးဆှၢဃီၤဝဲဒၣ်လၢ Netherlands န့ၣ်နီၤ ဆှၢဃီၤဝဲဒၣ်လၢ court န့ၣ်သ့ အမ့ၢ်တအဲၣ်ဒိးဖီၣ်ဝဲဘၣ်နာ်က့န့ၣ် အတဘၣ်တၢ်နီတမံၤက့ဘၣ်နီၤ ပှၤမၤတသ့နီတမံၤက့ဘၣ် တၢ်သိၣ်တၢ်သီတအိၣ်ဃံးထဲထဲန့ၣ်ယါဘၣ်မ့ၢ်နီၤ အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဖီၣ်သ့မ့ၢ်တဖီၣ်သ့မ့ၢ်ဂ့ၤန့ၣ် န့ၢ်ထါယဟိတအိၣ်ဝဲတပှဲၤဘၣ် မ်နမၤဒ်အံၤန့ၣ် ဒ်သိးလၢအံၣ်စရ့လးမၤတၢ်ကမၣ်အီၤတဲဝဲဒၣ် အံၣ်စရ့လးတမၤတၢ်ကမၣ်ဘၣ်နီၤ အဝဲဒၣ်အမဲရကၤန့ၣ် အံၣ်စရ့လးတမၤကမၣ်တၢ်ဘၣ်နီၤ အံၣ်စရ့လးဒုးတၢ်လၢနီၢ်ကစၢ်တၢ်ဒီသဒၢအဂီၢ်လီၤ. အဃိသတးန့ၣ်မ့ၢ်နီၤ ICC န့ၣ် နၢ်စိၤလီၤနီၤ အမဲရကၤမ့ၢ်တဲဝဲဒၣ် ICC န့ၣ် နၢ်စိၤလီၤ. ဒီးတၢ်လၢ ICC န့ၣ် အဝဲဒၣ် ပှၤလၢအကပာ်လံာ်ပာ်ကဲဒီးအစိကမီၤန့ၣ် ကအိၣ်ဝဲဒၣ်ဖဲလၢ member ထံကီၢ်သ့ၣ်တဖၣ်န့ၣ် အဖီလာ်လီၤနီၤ. ထံကီၢ်လၢအဒိၣ်ဒ်သိးလၢတရူးမ့ၢ်ဂ့ၤ အမဲရကၤမ့ၢ်တခဲ ICC ဘၣ် ဘၣ်မနုၤဃိလၢပှၤတရၢန့ၣ် ဒိၣ်န့ၢ်ဒံးအဝဲဒၣ် ICC ဒ်အမ့ၢ်တဲန့ၣ် အိၣ်ဒီးစိကမီၤဒိၣ်လံ ICC ကမၤတၢ်မနုၤဒီးကမၤမနုၤလဲၣ်န့ၣ် အဝဲသ့ၣ်မ့ၢ်အဲၣ်ဒိးမၤမၤ မ့ၢ်တအဲၣ်ဒိးမၤဘၣ်ဆိလီၤနီၤ အဝဲ တဖုနုာ်ဝဲဒၣ်လၢအခိၣ်နူာ်ပူၤအါအါဘၣ် အန့ၣ်တခါ ဒီးတဲလဲၤတဲက့ၤဒီး ပကကွၢ်စ့ၢ်ဝဲမ့ၢ်အတၢ်ကဲထီၣ်တကဲထီၣ်ဒီး လၢယါန့ၣ် အဝဲ Putin လၢအံၣ်စရ့လး sorry Russia အကီၢ်ခိၣ်န့ၣ်မ့ၢ်နီၤ တနံၤညါအံၤနာ်က့ အဝဲဟဲပာ်ဖျါထီၣ်ဝဲဒၣ်တၢ်ထံၣ်က့ တဲဝဲဒၣ်ကလဲၣ် အဝဲနာ်က့န့ၣ် အဝဲနာ်က့န့ၣ် တၢ်လီၤနံၤထီၣ်ယဲ အဝဲနာ်က့န့ၣ် အိၣ်ဝဲဒၣ်လၢတၢ်ကမၣ်အပူၤက့လီၤ. ICC ဖီၣ်က့ ICC ထုးထီၣ်နီၢ်ကစၢ်လံာ်ဝံၤလံလၢမိၢ်ကန့ၣ် ဒ်သိးတဲန့ၣ် အဝဲန့ၣ်အိၣ်နီၢ်ကစၢ်ဒီးနီၣ်ဂံၢ်နီၣ်ဒွးလၢကၠီလံလၢတၢ်ကဖီၣ်န့ၣ် တမံၤလီၤလၢအတလဲၤဝဲဒၣ်လၢထံကီၢ် အတဟးထီၣ်လၢကီၢ်လၢပှၤကဖီၣ်အီၤတရၢန့ၣ် အကီၢ်ဘၣ်အဃိန့ၣ် အဝဲ အအိၣ်ဒၣ်အကျိၤအိၣ်ဒၣ်လၢအလီၢ်လီၤပျဲလီၤလၢအခၢၣ်စးလီၤ တဘၣ်တၢ်နီတမံၤဘၣ်မ့ၢ်နီၤ အတဘၣ်တၢ်နီတမံၤဘၣ်အဃိသတးန့ၣ်ဒီး အဝဲ ပကတဲဒ်မးလၢ အအိၣ်အ့စ့စ့လီၤ အိၣ်အ့စ့လီၤလၢထံအကီၢ်လီၤမ့ၢ်နီၤ အဝဲနာ်က့န့ၣ် ICC ဖီၣ်အီၤက့ ICC ထံၣ်လၢတၢ်ကမၣ်လဲၤမၤတၢ်ဒုးလၢ Ukraine က့ မၤသံမၤဝီထံဖိကီၢ် မၤဟးဂူာ်ဟးဂီၤလဲၤဒုးဝဲထံဖိကီၢ်မ့ၢ်ဧါ တဘၣ်ဘၣ်တၢ်မနုၤတၢ်မနုၤတၢ်မတၤသ့ၣ်တဖၣ်ဖီခိၣ်န့ၣ်ဒီး တဘျီညါအံၤဒ်အဝဲတဲဝဲဒၣ်တၢ်ကတိၤလၢဘၣ်ဃးလၢ ICC ကဖီၣ်ကထုးထီၣ်လံာ်လၢကဖီၣ်ဝဲဒၣ် ပှၤယဲၢ်ဂၤအံၤအကျါန့ၣ် အဝဲလဲၤအိၣ်ဃူဝဲဒၣ်လၢ Hamas နီၤ အဝဲလဲၤအိၣ်ဃူဝဲဒၣ်လၢပှၤသၢဂၤန့ၣ်နီၤ အမဲရကၤ Joe Biden ဒီးအိၣ်ဃူဝဲဒၣ်လၢအဝဲခံဂၤလၢအံၣ်စရ့လး အဝဲ Putin ဒီးအိၣ်ဃူဝဲဒၣ်လၢပှၤသၢဂၤလၢ အဝဲဒၣ် Hamas ဘၣ်မနုၤဃိလဲၣ် တဲဝဲဒၣ် က့ၤကွၢ်ဒၣ်က့ၤ Gaza ပူၤခဲအံၤ တဲဝဲဒၣ် တၢ်တမံၤတအိၣ်လၢၤဘၣ်နီၤ လီၤပှီၤလီၤဃီၤအဃိန့ၣ် ထံဖိကီၢ်ဖိဘၣ်ကီဘၣ်ခဲ နၤဆ့ၣ်လၢမနုၤမတၤမ့ၢ်ဧါ တဲဝဲဒၣ် အဃိန့ၣ် တကမၣ်မ့ၢ်ဝဲဒၣ် တကမၣ်ဘၣ်လၢ ICC န့ၣ် ကထုးထီၣ်လံာ်ဒီးကဖီၣ်ဝဲဒၣ်အံၣ်စရ့လးအကီၢ်ခိၣ် ဒီးအဝဲဒၣ် defense minister ခံဂၤန့ၣ်မ့ၢ်နီၤ တကမၣ်ဘၣ်နီၤ အဝဲဒၣ်န့ၣ်လဲၤမၤသံလဲၤမၤဝီဝဲဒၣ်ထံဖိကီၢ်ဖိ အဝဲဒၣ် Gaza ပူၤန့ၣ် တဲဝဲဒၣ် အတကမၣ်ဘၣ်သးထံၣ်ဝဲဒၣ်လၢ အကြၢးန့ၣ်လီၤ. အဝဲထံၣ်ကမၣ်ဝဲဒၣ်လၢအံၣ်စရ့လး ဒီးအဝဲအိၣ်ဃူဝဲဒၣ်လၢ Hamas တခီပၤ ဒီးဘၣ်အိၣ်ဃူဝဲဒၣ် တဖုဃီတကလုာ်ဃီမ့ၢ်ဧါ အတၢ်ထံၣ်တၢ်ဆိကမိၣ်ဒ်သိးသိးမ့ၢ်နီၤ တဲဝဲဒၣ်ဒ်န့ၣ်နီၤ အမ့ၢ်က့ၤဆိကမိၣ် အဝဲနာ်က့န့ၣ် ICC လူၤဖီၣ်က့ၤနီၤ ICC လူၤဖီၣ်က့ၤ နာ်က့န့ၣ် အဝဲတၢ်တဝီညါ အတထံၣ်ကမၣ်လၢ ICC နီၤ အဝဲလဲၤထံၣ်ကမၣ်ဒီးလၢ ICC အတၢ်မၤန့ၣ်ဘၣ်လီၤ တဲဝဲဒၣ် အံၣ်စရ့လးအတၢ်လဲၤဒုးဒၣ်လၢ Gaza ပူၤန့ၣ် ခဲကနံၣ်န့ၣ် တကမၣ်ဘၣ် မၤသံ နကွၢ်အဝဲသးပ့ၤနီၣ်ဘၣ်သး ယိၣ်သး Putin အကသးပ့ၤနီၣ်ဘၣ်သးတစဲးဖိနီၤ လၢအဝဲနာ်က့ပှၤ အတၢ်ကမၣ်တလီၤဆီဘၣ် အဃိန့ၣ် အတၢ်ကြၢးလီၤဒီးလၢတၢ်ကဖီၣ်ဝဲဒၣ်အံၣ်စရ့လးကီၢ်ခိၣ်ဒီးအဝဲဒၣ် defense minister ခံဂၤန့ၣ်မ့ၢ်နီၤ Yoav Gallant န့ၣ် တမ့ၢ်တၢ်လၢအကမၣ်ဘၣ် တဲဝဲဒၣ်ကွၢ်လၢ Gaza Palestine ထံဖိကီၢ်ဖိသ့ၣ်တဖၣ်န့ၣ် မနုၤမတၤမ့ၢ်ဧါ တဲဝဲဒၣ်ဒ်န့ၣ်အဖီခိၣ်န့ၣ် အဝဲသးပ့ၤနီၣ်ဘၣ်သးအီၤနာ်က့န့ၣ် အိၣ်လၢတၢ်ကမၣ်အပူၤက့လီၤနီၤ ICC လူၤဖီၣ်စ့ၢ်ကီးလီၤနီၤ ဒီးအိၣ်ဃူဝဲဒၣ်လၢ Hamas နီၤ ဘၣ်မနုၤဃိလဲၣ်တၢ် အဝဲဒၣ်လီၤဂာ်လီၤအသးဒီးပာ်ဒ့ၣ်ပာ်ကမၣ်ဝဲဒၣ်လၢအံၣ်စရ့လး ဒီးတဲဝဲဒၣ်လၢ 2014 န့ၣ် Ukraine န့ၣ် အဆီတလဲဝဲဒၣ်အပဒိၣ် တၢ်လၢ Ukraine န့ၣ် လၢအပူၤကွံာ်လၢ Zelenskyy တထီၣ်ဒံးဘၣ်န့ၣ် အဝဲသ့ၣ်န့ၣ် ပတဲန့ၣ်မးလၢအတဃၣ်ခိၣ်လၢကီၢ်မုၢ်နုာ်ဒီး Euro အါအါဘၣ်မ့ၢ်နီၤ အဝဲသ့ၣ် အိၣ်ဝဲဒၣ်လၢ Putin တခီပၤအါကဲး ဘၣ်ဆၣ်န့ၣ်လၢခံထံဖိကီၢ်ဖိစးဒးပၠး တလီၤကီဝဲဒၣ်လၢၤဘၣ် အဲၣ်ဒိးကဲ democratic country မ့ၢ်အါကလဲၤအဲၣ်ဒိးလဲၤ democracy ကျဲသနူဝဲနီၤ ဖဲဖဲန့ၣ် Zelenskyy ထီၣ်ဝဲဒၣ်ဘျီဒီး Zelenskyy ကဲထီၣ်ဝဲဒၣ် ကီၢ်ခိၣ်ဝံၤလီၢ်ခံန့ၣ် တၢ်ဆီတလဲဖးဒိၣ်လၢတကနၣ်ဃုာ်ဝဲဒၣ် Russia လၢၤဘၣ် တကနၣ်ဃုာ် Putin လၢၤဘၣ်အဃိဒီး တဆီတဆီမ့ၢ်ဧါ ဒီးဖဲဖဲန့ၣ် Putin န့ၣ် အတၢ်ကူၣ်ထီၣ်ဝဲဒၣ်တဆီတဆီလီၤ တဲဝဲဒၣ်လၢဖဲလၢ အဝဲ Ukraine ဆီတလဲဝဲဒၣ်ပဒိၣ်ဝံၤအလီၢ်ခံန့ၣ် ဖဲ2014 န့ၣ်ဒီး စးထီၣ်လူၤမၤသံဝဲဒၣ်သး စးထီၣ်လူၤမၤသံဝဲဒၣ်သးပှၤကလုာ်ဘၣ်မနုၤဃိလၢယတဲန့ၣ်နီၤ Ukraine အကီၢ်လၢမုၢ်ထီၣ်တခီပၤန့ၣ် အိၣ်ယီအသးဒီးပှၤ Russia သွံၣ် ပှၤ Russia အဖိန့ၣ် ဒီဒူၣ်ဒီထၢပှၤလၢအကတိၤဝဲဒၣ် Russia အကျိာ်သ့ၣ်တဖၣ်န့ၣ်န့ၣ် တစဲးဝဲဒၣ် Ukraine ဘၣ် ဒီး Ukraine ကဲးအတစဲးတသ့ၣ်ညါဘၣ်. မ့ၢ်နာ်က့န့ၣ် Putin တဲဝဲဒၣ်လၢစးထီၣ်ဖဲန့ၣ်ဝံၤလီၢ်ခံန့ၣ်ဒီး Ukraine န့ၣ် လူၤမၤသံဝဲဒၣ်သးပှၢ်ကလုာ် လူၤမၤသံဝဲဒၣ်သးထံဖိကီၢ်ဖိ လူၤမၤ genocide ဝဲဒၣ်မ့ၢ်နီၤ လၢသးထံဖိကီၢ်ဖိနီၤ လၢအဝဲ မုၢ်ထီၣ်တခီပၤန့ၣ်အဃိန့ၣ် သးကဘၣ်ဟဲဒ်သိးလၢသးကဘၣ်ဟဲဟံးက့ၤသးပှၤကလုာ် သးကဘၣ်ဟဲ protect က့ၤ သးကဘၣ်ဟဲမၤစၢၤက့ၤဝဲဒၣ်ပှၤကလုာ်ဃိ မုၢ်မဆါတနံၤညါအံၤ သးဒုးတၢ်ခးဒၣ် Ukraine န့ၣ် မ့ၢ်ဒၣ်လၢသးဒီသဒၢဝဲဒၣ်သးပှၤကလုာ်အိၣ်ဝဲဒၣ်ဖဲန့ၣ်သ့ၣ်တဖၣ်အိၣ်လၢလိၣ်ဘၣ်ဝဲဒၣ်သးန့ၣ်လီၤ. မ့ၢ်သ့ၣ်ညါဘၣ်တဲဝဲဒၣ်ကဲန့ၣ် အဃိသတးဒီး တဲလဲၤတဲက့ၤအီၤဒုးတၢ် Ukraine နာ်က့န့ၣ် လၢညါန့ၣ် အတၢ်မၤတၢ်မၤတမံၤဃီဒီး အံၣ်စရ့လးမၤတၢ်မၤလၢ Gaza ပူၤခဲအံၤလီၤနီၤ. အန့ၣ်ခီဒုးဒီး ပတနၢ်ဟူကြီအမ့ၢ် ပှၤတပာ်ဖျါဘၣ်တသ့ၣ်ညါဘၣ်လၢ Russia တခီပၤဒီးတဲဝဲဒၣ်ကဲန့ၣ်မ့ၢ်နီၤ. အဃိသတးဒီး ဒဝဲတကမၣ်ဘၣ်ဒဝဲဒၣ် အတဲ ICC န့ၣ် တကမၣ်ဘၣ်လၢနထုးထီၣ်လံာ်နကဖီၣ်ဝဲဒၣ် အံၣ်စရ့လးကီၢ်ခိၣ်န့ၣ်မ့ၢ် တကမၣ်ဘၣ်. နာ်က့ဒီး မ့မ့ၢ်လၢ Hamas တဂၤန့ၣ်ဒီး အဝဲတဲဝဲဒၣ်လၢ အဝဲဒၣ် အတအိၣ် ခီပညီအိၣ်ဃူဝဲဒၣ်မ့ၢ်နီၤ တဲဝဲဒၣ်လၢ ထံဖိကီၢ်ဖိလၢ Palestine ဖိလၢ Gaza ဖိန့ၣ် တူၢ်ဘၣ်ခီၣ်ဝဲဒၣ် မနုၤမတၤသ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢ ICC ကဘၣ်မၤတၢ်တမံၤမံၤန့ၣ်လီၤ. ဒ်သိးယတဲန့ၣ် အဝဲန့ၣ်က့န့ၣ် အသးပ့ၤနီၣ်ဘၣ်သးအံၤ အဝဲန့ၣ်က့ပှၤလူၤဖီၣ်က့နီၤ ပတနီၣ်ဘၣ်အသးလၢၤဘၣ်. ဘၣ်မနုၤအဃိလဲၣ် တၢ်လူၤဖီၣ်က့န့ၣ်တကလုာ်န့ၣ် နမံၤအိၣ်ဝဲဒၣ်လၢနတၢ်ကမၣ်ပူၤဘၣ်ဆၣ်နာ်က့ဒီး နတလဲၤဘၣ်ဒီး ပှၤဟဲလူၤဖီၣ်နၤလၢနကီၢ်အိၣ်တသ့စ့ၢ်ကီးဘၣ်. ထဲတမံၤဘၣ်လၢ ထဲတမံၤလီၤလၢပကတဲဝဲဒၣ် နတ feel comfortable ဘၣ် န travel ဘၣ် အေးဆေးဆေးလၢၤဘၣ်မ့ၢ်နီၤ နကဘၣ်လဲၤတၢ်ထံကီၢ်လၢနလဲၤသ့န့ၣ်လဲၤသ့လီၤ. ဒီးတၢ်လဲၤတၢ်လိၣ်တၢ်လဲၤမ့ၢ်အိၣ်ဒီး နကဘၣ်ပျဲလီၤလၢနခီၣ်စးန့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လီၤ သးတၢ်ကစီၣ်တၢ်ပိာ်ထွဲ ဘၣ်ဃးဝဲဒၣ်ဒီး အဝဲ ICC အတၢ်ကစီၣ်တခါအံၤနီၤ အမဲရကၤကီၢ်ခိၣ် ဂဲၤဆၢထၢၣ်ထီဒါလံ အံၣ်စရ့လးကီၢ်ခိၣ်တူၢ်လိာ်ဝဲနီတစဲးဘၣ် သးတခဲဘၣ်နီၤ. ကိးမုၢ်နံၤဒဲးန့ၣ် ခဲကနံၣ် အံၣ်စရ့လးကီၢ်ခိၣ်လဲၤဆှၢလီၤအသုး မၤစၢၤထီၣ်အသုး လဲၤဒုးတၢ်လီၤ. မ့ၢ်တစ့ၢ်ဝဲစါတၢ်နီတမံၤဘၣ်နီၤ ဟဲဖီၣ်ယၤသ့ယတခဲဘၣ် မ့ၢ်ယၤ ယတၢ်ကမၣ်တအိၣ်ဘၣ်နီၤ ယဒုးတၢ်လၢယနီၢ်ကစၢ်တၢ်ဒီဒုးအဂီၢ်လီၤန့ၣ် လဲၤထိၣ်သတြီၤယၤဒီး Hamas သ့ကဲလဲၣ် လၢန့ၣ်ဒူၣ်န့ၣ် အဝဲစါ mass murder ပှၤမၤသံတၢ်ဖိနီၤနီၤ. အဝဲန့ၣ်န့ၣ် I am a democratic မ့ၢ် ယမ့ၢ်တၢ် democratic လီၤ အဃိန့ၣ်န့ၣ်လဲၣ် မၤယကဲန့ၣ်တသ့ဘၣ်နီၤ ခီမ့ၢ်အိၣ်ဘၣ်နီၤ ယတခဲဘၣ်နီၤ အလုၢ်အပှ့ၤတအိၣ်ဘၣ် အဲၣ်ဒိးတဲဝဲဒၣ်ကဲန့ၣ်မ့ၢ်နီၤ. အဃိန့ၣ်န့ၣ်ဒီး သူၣ်မံသးတမုာ်ဘၣ် လၢအံၣ်စရ့လးခီပၤန့ၣ်နီၤ party အဝဲဒၣ်ပဒိၣ်ပပှၢ်သ့ၣ်တဖၣ်န့ၣ် အသးတမံဝဲဒၣ်ဘၣ်ဃးဒီး ICC တၢ်ထုးထီၣ်လံာ်တခါဘၣ် နာ်က့လၢ prosecutor လၢ ICC ဒီးတဲဝဲဒၣ်သ့ယဲၢ်မ့ၢ်နီၤ သးဘၣ်မၤသးမူသးဒါလီၤမ့ၢ်နီၤ သးမ့ၢ်တမၤဒီးလီၤဂာ်ဒ်သိးလၢ ICC အိၣ်နာ်က့ဒီး ခီပညီတအိၣ်မနုၤမံၤဘၣ် နာ်က့အတၢ်ဖံးတၢ်မၤအဘၣ်အကမၣ်သ့ၣ်ညါ မ့မ့ၢ်လၢအမဲရကၤဒီးဂဲၤဆၢထၢၣ်ထီဒါလံနီၤ မ့မ့ၢ်လၢ Putin အတအိၣ်ခိးအိၣ်ဃူဒီး အဝဲန့ၣ်န့ၣ် တၢ်ဖံးတၢ်မၤလၢအဝဲဒၣ် ထံကီၢ်တဘ့ၣ်တဘ့ၣ်လၢ Middle East သ့ၣ်တဖၣ် အတၢ်ဟူးတၢ်ဂဲၤခဲအံၤဒီး ICC သ့ၣ်တဖၣ်န့ၣ် မၤဝဲဒၣ်အမူဒါန့ၣ် မၤသးကဲလဲၣ် ပကကွၢ်စၢၤဝဲအကတၢၢ်မ့ၢ်ဖီၣ်န့ၢ်န့ၢ် ပတသ့ၣ်ညါဘၣ်မ့ၢ်နီၤ ပက keep share န့ၢ်လိာ်သး ဒီးတဟါညါအံၤဒုးဆိကမိၣ်သးလၢတၢ်ကစီၣ်တဘိဒုးကအိၣ်ပှဲၤလီၤ. ဒီးခဲကအုန့ၣ် ပကဟဲတဲန့ၢ်လိာ်သးဘၣ်ဃးလၢ အဝဲဒၣ် Iran အကီၢ်ခိၣ်တၢ်သံအဂ့ၢ်တစဲးတမှဲ ဒီးပကတဲလိာ်သးလၢတၢ်ကစီၣ်လၢအဂၤတခါစ့ၢ်ကီးလၢဘၣ်ဃးဝဲဒၣ်လၢကဘီယူၤတဘ့ၣ် လီၤတဲာ်တမ့ၢ်ဘၣ် ကဘီယူၤတဘ့ၣ်န့ၣ် ကဲထီၣ်သးနီၤ ကဲထီၣ်ကကြီဘၣ်လၢအဝဲ accident ဒီးပှၤသံဝဲဒၣ်လၢကဘီယူၤပူၤအိၣ်ဝဲဒၣ်လၢတၢ်ဖးဖိမ့ၢ်နီၤ. အဃိသတးန့ၣ်ဒီး အဝဲန့ၣ် ပကတဲန့ၢ်လိာ်သးဘၣ်မနုၤဃိလဲၣ် ခဲကဲန့ၣ် အဝဲ ပတဲလဲၣ် အကဲတၢ်ကစီၣ်တခါလၢဟဲလီၤဒီဒူၣ်ဒီထၢက့လီၤနီၤ အဝဲန့ၣ် ပက share န့ၢ်လိာ်သးမ့ၢ်နီၤ. အဃိန့ၣ် စံးဘျုးစံးဖှိၣ်ဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ပှၤလၢအမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ subscribe ဖိတတိၢ်တူၢ်လိာ်ဒၢလၢဖိသူသူဖိ ဒ်သိးလၢတၢ်ကစီၣ်သုတလ့ၤပူၤသုတဂ့ၤန့ၣ်လီၤ. တၢ်ဘျုး.